ကိးဂၤဒဲး, တနံၤညါအံၤန့ၣ် လါ December 22 သီ 2020 မ့ၢ်ဝဲဒၣ် Tuesday မုၢ်ယူာ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်အခိၣ်တီခဲအံၤန့ၣ် မ့ၢ်ဝဲဒၣ်ကီၢ်ခိၣ် Donald Trump တဘၣ်သးဝဲဒၣ် stimulus bill လၢတၢ်ဒုးဖျိအီၤဘၣ်နီၤ. ဒီးဘၣ်ဃးဝဲဒၣ် stimulus bill န့ၣ်နီၤ မ့ၢ်ဝဲဒၣ်စ့ ကကွဲၢ်လၢအ 1900 ဝဲအံၤ လၢကီၢ်အမဲရကၤ Congress ဒုးဖျိဝဲဒၣ် bill တခါအံၤ မဟါကတနံၤ, ဒီးဘၣ်ဃးဝဲဒၣ်လၢအဝဲန့ၣ်စ့ဘိၣ်ဝဲအံၤန့ၣ်နီၤ တၢ်ကတိၤသကိးအဂ့ၢ်န့ၣ် အိၣ်ဝဲဒၣ်လၢအလါလံ, ဘၣ်ဆၣ်ဒီးလဲၤကတံာ်ထီၣ်တချုးဒံးတၢ်ဃုထၢဘၣ်နီၤ. ဒီးအဝဲန့ၣ်တၢ်ဃုထၢဝံၤလီၢ်ခံန့ၣ် အဝဲသ့ၣ်စးထီၣ်ကတိၤက့ၤဝဲဒီးအပူၤကွံာ်တနွံခံနွံန့ၣ် လဲၤသးဘျ့ဘျ့ဆှီဆှီ, ဒီးမဟါကတနံၤန့ၣ်နီၤ ဘျီဒိလၢ်ခီမ့ၢ်ဂ့ၤ ဘျီဒိထါခီမ့ၢ်ဂ့ၤ ဟ့ၣ်ဝဲဒၣ်တၢ်ဖးနီၤ, လၢအသးလီၤပလိာ်ဝံၤအလီၢ်ခံန့ၣ် ဟ့ၣ်ဝဲဒၣ်တၢ်ဖးဒီး bill တခါအံၤန့ၣ် ဖျိဝဲဒၣ်လၢ Congress ပူၤလံနီၤ. ဒီးလၢဘျီဒိလၢ်ခီပှၤထၢဝဲဒၣ်တၢ်ဖးန့ၣ်နီၤ ပှၤအဂၤ 359 ဂၤန့ၣ် vote ဝဲဒၣ် yes နီၤ, ဒီး 53 ဂၤန့ၣ် vote ဝဲဒၣ် no. အဃိသတးန့ၣ် ဖျိဝဲဒၣ်လၢဘျီဒိလၢ်ခီ ဒီးထီၣ်ဝဲဒၣ်လၢဘျီဒိထါခီန့ၣ်နီၤ, ဘျီဒိထါခီန့ၣ် ပှၤဟ့ၣ်တၢ်ဖးအိၣ်ဝဲဒၣ်အဂၤ 100 အကျါန့ၣ် 92 ဂၤန့ၣ် vote ဝဲဒၣ် yes ဒီးဃုဂၤန့ၣ် vote ဝဲဒၣ် no. အဃိသတးန့ၣ်နီၤ bill တခါအံၤဖျိဝဲလံ, ဒီး bill လၢအဖျိန့ၣ် ကဘၣ်လဲၤထီၣ်ဝဲဒၣ်လၢကီၢ်ခိၣ်အအိၣ်, ဒီးခဲအံၤကီၢ်ခိၣ် Donald Trump န့ၣ်နီၤ bill လဲၤထီၣ်လၢအဝဲအအိၣ်နီၤ, ဒီးလၢခီၣ်ထံးန့ၣ် ပှၤဆိကမိၣ်ဝဲဒၣ်လၢ bill မ့ၢ်ထီၣ်ဒီးကီၢ်ခိၣ် Donald Trump ဒီးက sign လီၤဒီး ပကန့ၢ်ဘၣ်စ့လီၤ. လၢတၢ်န့ၣ်အဃိ မဟါကတနွံန့ၣ်နီၤ US Treasury Secretary နီၤ ကီၢ်အမဲရကၤပှၤပၢၤတၢ်ထူးတၢ်တီၤအနဲၣ်ရွဲၣ်လၢအမ့ၢ်ဝဲဒၣ် Steve Mnuchin အနီၢ်ကစၢ်ဒၣ်ဝဲနီၤ, အဝဲမဟါကတနံၤန့ၣ် ကတိၤလီၤတၢ်လၢအဝဲန့ၣ် CNBC တၢ်ကစီၣ်ဒီးတဲဝဲဒၣ် ခဲကတနွံန့ၣ် အမဲရကၤဖိကဒိးန့ၢ်ဘၣ်ဝဲဒၣ်စ့လီၤနီၤ, စ့န့ၣ်ဟဲလံနီၤ. အဃိသတးန့ၣ် ပဆိကမိၣ်လၢခဲကနွံဒီး ပကဒိးန့ၢ်ဘၣ်စ့ဃုပီၢ်လီၤယဲ, ဘၣ်ဆၣ်ဒီးတနံၤညါအံၤန့ၣ် ကီၢ်ခိၣ် Donald Trump အဝဲပာ်ဖျါထီၣ်ဝဲဒၣ်အတၢ်တဘၣ်သးဒိၣ်ဒိၣ်ကလဲာ်လၢအဝဲန့ၣ် bill တခါအံၤနီၤ, ဒီးအဝဲတဘၣ်သးဘၣ်အဃိသတးန့ၣ်နီၤ, ဘၣ်မနုၤဃိတဘၣ်သးလဲၣ်နီၤ, အဝဲတဲဝဲဒၣ်မ့ၢ်နီၤ အဝဲတဲဒၣ် Democrat သ့ၣ်တဖၣ်န့ၣ်နီၤ မၤအဝဲန့ၣ် မၤကွံာ်ကွၢ်ဒၣ်ဖးယံာ်လံနီၤ, ဘၣ်ဃးဝဲဒၣ်လၢစ့တၢ်မၤစၢၤခံဘျီဘျီဝဲအံၤ, ဒီးလၢခံကတၢၢ်န့ၣ် bill တခါအံၤဖျိဒီးပဆိကမိၣ်တဲဒၣ်နီၤ, ဆိကမိၣ်ဒ်သိးအဝဲန့ၣ် ပဝဲန့ၣ် တိာ်ပာ်အသိးဘၣ်ဆၣ်ဒီးနီၤ အဟဲထီၣ်လၢသးအိၣ်ဒီး တမ့ၢ်ဒ်သိးပဆိကမိၣ်ပာ်အသိးဘၣ်နီၤ, ဒီးအဝဲတဲဒၣ် The bill they are now planning to send back to my desk is much different than anticipated နီၤ, အတဲဒၣ် bill လၢအဝဲသ့ၣ်ဟဲစိာ်လၢယဝဲန့ၣ် စီၢ်နီၤခိၣ်န့ၣ်နီၤ လီၤဆီဒိၣ်န့ၢ်ဒံးပဆိကမိၣ်အသိးနီၤ, It's really a disgrace, a disgrace နီၤ, တဲဒၣ်တမ့ၢ်တၢ်လၢအဝဲန့ၣ် ပတဲတၢ်လၢအဂ့ၤဘၣ်မ့ၢ်နီၤ, ဒီးကီၢ်ခိၣ် Donald Trump န့ၣ်တဲဒၣ်မ့ၢ်နီၤ, I am asking Congress to amend this bill and increase the ridiculously low 600 to 2,000 or 4,000 for a couple နီၤ, တဲဒၣ်ခဲအံၤန့ၣ်မ့ၢ်နီၤ သးမၢဝဲဒၣ် Congress ဆီတလဲက့ၤဒၣ် bill တခါအံၤနီၤ, မၤဘှီဘၣ်က့ၤမ့ၢ်နီၤ, ဘှီဘၣ်က့ၤ, ဒီး စ့လၢအကဟ့ၣ်ဝဲဃုပီၢ်လၢအတဂၤဒၣ်ဝဲအံၤန့ၣ်နီၤ ကမၤအါထီၣ်ဝဲဒၣ်လၢ 2,000 လၢနီၢ်တဂၤ ဒီး 4,000 လၢအဝဲန့ၣ် ပှၤနီၢ်ဒီမါဝၤအဂီၢ်နီၤ, အဃိသတးန့ၣ် အဝဲတဲဒၣ်ဒ်န့ၣ်နီၤ, ဒီး ကီၢ်ခိၣ် Donald Trump တဲဒၣ် I'm also asking Congress to immediately get rid of the wasteful and unnecessary item from this legislation and just send me a suitable bill နီၤ, တဲဒၣ်သးဃ့ထီၣ်စ့ၢ်ကီး Congress လၢကထုးကွံာ်ဝဲဒၣ်နီၤ တၢ်လၢအအိၣ်ဝဲဒၣ်လၢ bill အပူၤလၢအဝဲန့ၣ် အမၤလၢာ်ဂီၤတၢ်သ့ၣ်တဖၣ်နီၤ လၢအတကြၢးသ့ၣ်တဖၣ်မ့ၢ်နီၤ, လၢအဝဲန့ၣ်ကဆီတလဲက့ၤဒၣ်တဘျီဃီမ့ၢ်နီၤ, အဃိသတးန့ၣ်မ့ၢ်နီၤ လၢ bill တခါအံၤအပူၤန့ၣ်နီၤ စ့န့ၣ် အကကွဲၢ် 1900 အမဲာ်ညါ ပာ်ဃုာ်စ့ၢ်ကီးဝဲဒၣ် 2.3 trillion နီၤ, 2.3 trillion ဝဲအံၤန့ၣ် တမ့ၢ်ဝဲဒၣ်စ့လၢ COVID-19 တၢ်မၤစၢၤအဂီၢ်ဘၣ်နီၤ, စ့ 2.3 trillion ဝဲအံၤန့ၣ် မ့ၢ်ဝဲဒၣ်စ့လၢ ပဒိၣ်ထီၣ်စုညါတဖုကသူဝဲဒၣ်လၢဒီတနံၣ်တၢ်လိၣ်အဂီၢ်နီၤ, အဃိသတးန့ၣ်မ့ၢ်နီၤ လၢစ့တဘိၣ် စ့ဘိၣ်ဝဲန့ၣ်အပူၤန့ၣ် တၢ်မၤစၢၤန့ၣ် ပာ်ဃုာ်ဝဲဒၣ်မနုၤသ့ၣ်တဖၣ်လဲၣ် ပကွၢ်ဝဲဒၣ်နီၤ, စ့ဘိၣ်ဝဲန့ၣ်အပူၤန့ၣ် တၢ်မၤစၢၤန့ၣ် ပာ်ဃုာ်ဝဲဒၣ်လၢ surprise medical billing, surprise medical billing န့ၣ် ကဲဝဲဒၣ် ပှၤတနီၤနီၤန့ၣ် ထီၣ်ဝဲဒၣ်တၢ်ဆါဟံၣ်ယါနီၤ, ထီၣ်ဝဲဒၣ်တၢ်ဆါဟံၣ်လၢ COVID-19 အဃိအံၤ မနုၤမတၤမ့ၢ်ဂ့ၤ, ဒီး တသူကလးန့ၣ် အဝဲန့ၣ် insurance company န့ၣ်နီၤ တအိးထီၣ်လၢၤဘၣ် ပိတ်ကွံာ်မ့ၢ်နီၤ, အဲၣ်ဒိးစံးဒၣ်န့ၣ် တအိၣ်လၢၤလၢ business ဘၣ်. ဖဲန့ၣ်န့ၣ် စ့တဖၣ်လၢအဝဲသ့ၣ်ဘၣ်ဟ့ၣ်က့ၤတၢ်ဆါဟံၣ်န့ၣ် ကလဲၤမၤန့ၢ်ဖဲလဲၣ်တသ့ၣ်ညါဘၣ်. အဃိသတးန့ၣ် ပဒိၣ်ကမၤစၢၤဒၣ်ပှၤဒ်န့ၣ်သ့ၣ်တဖၣ်နီၤ လၢအမ့ၢ်ဒၣ် surprise medical billing. ဒီးစ့ဘိၣ်အပူၤတၢ်မၤစၢၤခံခါတခါန့ၣ်မ့ၢ်ဝဲဒၣ် community health centers နီၤ, တၢ်မၤစၢၤလၢနီၤ လီၢ်ကဝီၤပှၤတဝၢအပူၤနီၤ ဆူၣ်ချ့တၢ်လီၢ်သ့ၣ်တဖၣ်နီၤ. ဒီးဆူညါတခါန့ၣ်နီၤ tax extenders နီၤ, tax extenders န့ၣ်နီၤ အဝဲန့ၣ်လၢ business သ့ၣ်တဖၣ်အဂီၢ်နီၤ, ဒ်သိးကသူဝဲဒၣ် ကသူန့ၢ်ဝဲဒၣ်ပှၤသ့ၣ်တဖၣ် အဝဲန့ၣ်တၢ်ခိတၢ်သွဲမ့ၢ်နီၤ, ဒ်သိးတၢ်ခိတၢ်သွဲဘၣ်ဟ့ၣ်ဝဲသ့ၣ်တဖၣ်န့ၣ်နီၤ တၢ်ကသုန့ၢ်အီၤလၢ 2022 အပူၤမ့ၢ်နီၤ, ဒ်န့ၣ်အသိးနီၤ ကမၤစၢၤစ့ၢ်ကီးဝဲဒၣ်ပှၤလၢအဘၣ်ဟ့ၣ်ဝဲဒၣ်နီၤ out of pocket health care cost မ့ၢ်နီၤ, အဝဲန့ၣ်လၢအမ့ၢ်ထီၣ်ဝဲဒၣ်တၢ်ဆါဟံၣ်ဒီး တၢ်လၢဘူးလၢစ့လၢ insurance တဟ့ၣ်စၢၤသ့ၣ်တဖၣ်ဒ်န့ၣ်မ့ၢ်နီၤ, ဒီးအဂၤတမံၤန့ၣ် tax breaks နီၤ, tax breaks န့ၣ်နီၤ ဒ်သိးကမၤစှၤလီၤဝဲဒၣ် tax သ့ၣ်နီၤ လၢအဝဲန့ၣ် business တနီၤအဂီၢ်သ့ၣ်နီၤ, ဒီးစ့န့ၣ်နီၤ ကလဲၤစ့ၢ်ကီးဝဲဒၣ် 10 billion လၢ Army Corps Engineer နီၤ, လၢကမၤစၢၤဝဲဒၣ်လီၢ်ကဝီၤလၢကွၢ်ဆၢၣ်မဲာ်ဝဲဒၣ်နီၤ ထံဒိၣ်ထီၣ်ဧါနီၤ, ဒီးန့ဆၢၣ်တၢ်သတနါသ့ၣ်တဖၣ် clean energy နီၤ, တၢ်မၤကဆှီထီၣ်က့ၤဝဲဒၣ်နီၤ ကလံၤသီဝီသ့ၣ်မ့ၢ်ဂ့ၤ, ဒီးအဝဲန့ၣ်ထံသ့ၣ်တဖၣ်မ့ၢ်ဂ့ၤ, education လၢအဝဲန့ၣ် တၢ်ကူၣ်ဘၣ်ကူၣ်သ့အဂီၢ်နီၤ, aircraft safety နီၤ, လၢကဘီယူၤတၢ်ဘံၣ်တၢ်ဘၢအဂီၢ်နီၤ, ဘျီဒ်န့ၣ်နီၤ pipeline safety နီၤ, ဒ်သိးပှၤခူၣ်ဝဲဒၣ် pipeline လၢပှၤကဆှၢဝဲဒၣ် အဂၤသဝံသ့ၣ်မတၤသ့ၣ်နီၤ, တၢ်ဘံၣ်တၢ်ဘၢကအိၣ်အဂီၢ်နီၤ, intelligence program နီၤ, တၢ်ထၢဝဲဒၣ်တၢ်ကစီၣ်သ့ၣ်မတၤသ့ၣ်လၢထံဂုၤကီၢ်ဂၤ တၢ်ကစီၣ်ခူသူၣ်သ့ၣ်တဖၣ်အဂီၢ်, အဃိသတးန့ၣ် တၢ်သ့ၣ်တဖၣ်အံၤန့ၣ်နီၤ လၢတၢ်မၤစၢၤလၢအမ့ၢ်ဝဲဒၣ် တနွံတနွံပှၤကဟ့ၣ်ဝဲဒၣ် unemployment benefit အကျါနီၤ, ဒီးပှၤကဟ့ၣ်ဝဲဒၣ် loan လၢ business အကျါတၢ်သ့ၣ်တဖၣ်န့ၣ် ပာ်ဃုာ်, ဒီးမုၢ်ကၢၢ်န့ၣ်နီၤ ပှၤအါဂၤနၢ်ဟူစ့ၢ်ကီးနီၤ ကီၢ်ခိၣ် Donald Trump တဲဝဲဒၣ်လၢ စ့ပိာ်ဝဲအံၤအပူၤန့ၣ် ပာ်ဃုာ်ဝဲဒၣ်တၢ်မၤစၢၤလၢအကလဲၤဝဲဒၣ်လၢထံဂုၤကီၢ်ဂၤ, ဒီးတၢ်သ့ၣ်တဖၣ်အံၤန့ၣ်နီၤ တမ့ၢ်ဝဲဒၣ်တၢ်ကဲဘျုးလၢပထံဖိကီၢ်ဖိအဂီၢ်ဘၣ်. အဃိသတးန့ၣ်နီၤ စ့တၢ်မၤစၢၤလၢအကလဲၤလၢထံဂုၤကီၢ်ဂၤလၢကီၢ်ခိၣ် Donald Trump တဲဝဲန့ၣ်နီၤ 85 ဖီၣ်ယဲၢ်ကကွဲၢ်န့ၣ် တဲဒၣ်ကလဲၤဝဲဒၣ်လၢ Cambodia ထံကီၢ်နီၤ, 134 ကကွဲၢ်န့ၣ် ကလဲၤဝဲဒၣ်လၢ Burma နီၤ ကီၢ်ပယီၤနီၤ, ဒီးတၢဖီၣ်သၢကကွဲၢ်နီၤ အဝဲန့ၣ် billion နီၤ, အဝဲန့ၣ်အကကွဲၢ် 1000 ဘျဲၣ်အီၤနီၤ ကလဲၤဝဲဒၣ်လၢ Egypt နီၤ, ဒီးတဲဝဲဒၣ် Egypt န့ၣ် အကပှ့ၤဝဲဒၣ်သုးတၢ်ပီးတၢ်လီလၢ Russia အအိၣ်လီၤနီၤ, ဒီးန့ၣ် 25 ကကွဲၢ်န့ၣ် ကလဲၤဝဲဒၣ်လၢနီၤ တၢ်ကမၤဂ့ၤထီၣ်ဝဲဒၣ် democracy program လၢ Pakistan နီၤ, ဒီး 505 ကကွဲၢ်န့ၣ် ကလဲၤဝဲဒၣ်လၢ Belize နီၤ, Costa Rica နီၤ, El Salvador, Guatemala, Honduras, Nicaragua, Panama နီၤ, ထံကီၢ်လၢအကဲဒၣ် Central America ထံကီၢ်သ့ၣ်တဖၣ်, ဒီး 40 ကကွဲၢ်န့ၣ် ကလဲၤဝဲဒၣ်လၢ Kennedy Center in Washington မ့ၢ်နီၤ, အဝဲန့ၣ် Space Center လၢအဝဲဒၣ်လၢ Washington လၢကီၢ်ခိၣ် Donald Trump တဲဝဲဒၣ်လၢတအိးထီၣ်စ့ၢ်ကီးဘၣ်နီၤ, ဒီး 1 billion န့ၣ် ကလဲၤဝဲဒၣ်လၢနီၤ အဝဲန့ၣ် Smithsonian မ့ၢ်နီၤ, Smithsonian န့ၣ်မတၤဒ်လဲၣ်သ့ၣ်ညါဘၣ်, နာ်က့တဲဒၣ် 154 ကကွဲၢ်န့ၣ် ကလဲၤစ့ၢ်ကီးဝဲဒၣ်လၢ National Gallery of Art နီၤ, အဃိသတးန့ၣ် တၢ်သ့ၣ်တဖၣ်န့ၣ်နီၤ လၢကီၢ်ခိၣ် Donald Trump ယၢၤထီၣ်ဝဲန့ၣ် တမ့ၢ်ဝဲဒၣ်တၢ်လၢာ်ဘူၣ်လၢာ်စ့လၢအဝဲန့ၣ် COVID-19 bill လၢအမ့ၢ်ဝဲဒၣ်စ့ဘိၣ်လၢအမ့ၢ်ဝဲဒၣ် 900 billion ဝဲန့ၣ်ဘၣ်နီၤ, တၢ်သ့ၣ်တဖၣ်လၢကီၢ်ခိၣ် Donald Trump တဲဝဲန့ၣ် မ့ၢ်ဝဲဒၣ်နီၤ တၢ်သ့ၣ်တဖၣ်အံၤန့ၣ် တၢ်ကထုးထီၣ်အီၤလၢနီၤ စ့လၢအမ့ၢ်ဝဲဒၣ်နီၤ 2.3 trillion နီၤ လၢအမ့ၢ်ဝဲဒၣ်ပဒိၣ်ကထီၣ်စုညါတဖုအစ့ဘိၣ်အကျါနီၤ, အဃိသတးန့ၣ်နီၤ အဝဲန့ၣ် ပှၤကွဲးဝဲဒၣ် bill တခါအံၤတဲဒၣ်မ့ၢ်နီၤ ကီၢ်ခိၣ် Donald Trump ဒၣ်ဝဲ confuse မ့ၢ်နီၤ ဒ်သိးအတသ့ၣ်ညါဝဲရှဲရှဲလဲလဲဘၣ်မ့ၢ်နီၤ, စ့ဘိၣ်လၢအန့ၣ်တခါ 900 နီၤ 900 billion ဝဲန့ၣ် စ့ဘိၣ်လၢ COVID-19 အဂီၢ် ဒီးတၢ်သ့ၣ်တဖၣ်န့ၣ် လဲၤဒၣ်လၢပှၤထံဖိကီၢ်ဖိလီၤ. မ့ၢ်ပှၤဟ့ၣ်ဝဲဒၣ်စ့ဃုဖီၣ်န့ၣ်စှၤဒိၣ်မးနီၤ, အဃိသတးန့ၣ် ယတူၢ်လိာ်ကီၢ်ခိၣ် Donald Trump တဲဘၣ်ဟ့ၣ်အါထီၣ်စ့နီၤ, အဃိသတးန့ၣ် ယတူၢ်လိာ်အဝဲန့ၣ် ဆၢမုၢ်လၢ်လၢပှၤကဟ့ၣ်အါထီၣ်စ့ ဒီးယနၢ်ပၢၢ်လၢပှၤကဟ့ၣ်အါထီၣ် ဘၣ်မနုၤအဃိလဲၣ်နီၤ, ကီၢ်ခိၣ် Donald Trump တဲဒၣ်ဒ်န့ၣ်ဝံၤန့ၣ်နီၤ Nancy Pelosi လၢအမ့ၢ်ဝဲဒၣ်ဘျီၣ်ဒိလၢ်ခီအခိၣ်ဒၣ်ဝဲတဲဒၣ်မ့ၢ်နီၤ Republicans repeatedly refused to say what amount the president wanted for direct checks နီၤ, တဲဒၣ် ဖဲလၢပကွဲး bill ခါန့ၣ် ပသံကွၢ် Republican သ့ၣ်တဖၣ် ကီၢ်ခိၣ် Donald Trump သးလီဟ့ၣ်ပှၤထံဖိကီၢ်ဖိစ့ဆံးအါလဲၣ်ဒီး အဝဲသ့ၣ်တဖၣ်ဂ့ၢ်လိာ်လၢကတဲပျးပှၤနီၤ. At last နီၤ the president has agreed to 2000 နီၤ. Democrats are ready to bring this to the floor this week by unanimous consent နီၤ. ဒီး let's do it. ဒီး Nancy Pelosi တဲဒၣ်မ့ၢ်နီၤ ခဲအံၤပသ့ၣ်ညါလံ ကီၢ်ခိၣ် Donald Trump သးလီဟ့ၣ်စ့တဂၤ 2000, အဃိသတးန့ၣ် ပကဖၢနုာ်လီၤ. တနွံညါအံၤ Democrat ကဖၢနုာ်ဝဲတၢ်သ့ၣ်တဖၣ်အံၤနီၤ. အဃိသတးန့ၣ် ပကမၤသကိးနီၤ, ပကဖၢနုာ်သကိး. အဃိသတးန့ၣ် ယတဲသုဘူးဝဲဒၣ်ခံမံၤ, တၢတမံၤန့ၣ် ပကန့ၢ်ဘၣ်ဒၣ်စ့န့ၣ်အါထီၣ်, ခံမံၤတမံၤန့ၣ် ပကန့ၢ်ဘၣ်စဲၤခံ, ကစဲၤခံထဲလဲၣ်အီၤဒ်န့ၣ် ပတသ့ၣ်ညါဘၣ်. ဒီးအဝဲအဂၤတမံၤန့ၣ်နီၤ ဘၣ်ဃးလၢစ့လၢကီၢ်ခိၣ် Donald Trump တဲဝဲဒၣ်လၢအကလဲၤလၢထံကီၢ်ဂၤသ့ၣ်တဖၣ် ပမ့ၢ်ကွၢ်န့ၣ် အါဒိၣ်မးနီၤ ယဖုၣ်ဘၣ်သးနီၤ ကီၢ်အမဲရကၤထုးထီၣ်ပသံစ့တဘၢဘၢညါလၢထံဂုၤကီၢ်ဂၤအဂီၢ်နီၤ အဝဲန့ၣ်ကြၢးဟ့ၣ်အါထီၣ်စ့ၢ်ကီးပှၤထံဖိကီၢ်ဖိမ့ၢ်ဧါနီၤ ဘၣ်မနုၤဃိလဲၣ် စ့သ့ၣ်တဖၣ်န့ၣ်မ့ၢ်ဝဲဒၣ် နၤယၤပတၢ်ခိတၢ်သွဲမ့ၢ်ဧါနီၤ အဃိသတးန့ၣ်နီၤ နမ့ၢ်ဆိကမိၣ်က့ၤအဂၤတမံၤအီၤဒ်န့ၣ်နီၤ ကိးနံၤဒဲးန့ၣ်နီၤ ပဒိၣ်သ့ၣ်တဖၣ်န့ၣ် အဝဲသ့ၣ်သူဝဲဒၣ်စ့န့ၣ် လၢထံလီၢ်ကီၢ်ပူၤက့ၤ ဒီးလၢထံဂုၤကီၢ်ဂၤက့ၤ ဒ်သိးကသလါလီၤဝဲဒၣ်အမဲရကၤအဝဲန့ၣ် ideology မ့ၢ်ဂ့ၤ အစိကမီၤမ့ၢ်ဂ့ၤ ဒီးတၢ်ဝဲန့ၣ်တရူးပဒိၣ်စ့ၢ်ကီးမၤဝဲစ့ၢ်ကီး ကဲဒၣ်ဘျၢလီၤစ့ဒၣ်လၢထံကီၢ်သ့ၣ်တဖၣ် ဒ်သိးအစိကမီၤကအိၣ်ဒီး လၢတၢ်ကူလဲၤမၤကၤမ့ၢ်ဂ့ၤ ဒီးတၢ်ဟူးတၢ်ဂဲၤသ့ၣ်တဖၣ်နီၤ အဃိသတးန့ၣ် လီၤကမၢကမၣ်ဘၣ်ယၤဒိၣ်မး ဘၣ်ဆၣ်ဒီးစ့တဖၣ်န့ၣ် တမ့ၢ်ဝဲဒၣ်လၢ COVID-19 relief bill ဘၣ်. အဃိသတးန့ၣ် လၢကီၢ်ခိၣ် Donald Trump သးလီဟ့ၣ်အါထီၣ်စ့န့ၣ် Democrat သ့ၣ်တဖၣ်စ့ၢ်ကီးအသးလီၤပလိာ်ဒ်န့ၣ်လီၤနီၤ. သုမ့ၢ်ကွၢ်လၢအပူၤကွံာ်န့ၣ် Democrat သ့ၣ်တဖၣ်ထီဘိန့ၣ် အဝဲသ့ၣ်အဲၣ်ဒိးဟ့ၣ်အါဝဲဒၣ်စ့လၢ direct payment နီၤ. အဃိသတးန့ၣ် ခဲအံၤန့ၣ် Nancy Pelosi ဒၣ်ဝဲတဲဒၣ် let's do it နီၤ အဝဲတူၢ်လိာ်ဝဲလီၤ. အဃိသတးန့ၣ် ယနၢ်ပၢၢ်လၢပကန့ၢ်ဘၣ်အါထီၣ်စ့ ဘၣ်ဆၣ်ဒီး ပကန့ၢ်ဘၣ်စ့ကစဲးခံ ဘၣ်မနုၤဃိလဲၣ်နီၤ lawmakers နီၤ ပှၤလၢအကွဲးတၢ်သိၣ်တၢ်သီတၢ်ဘျၢ ပှၤလၢအမၤတၢ်လၢ Congress ပူၤတဲဝဲဒၣ်နီၤ bill တခါအံၤပဘှီဘၣ်တသ့ဘၣ်. ဘၣ်မနုၤဃိလဲၣ် တၢ်လၢ bill လၢအဖျိလံန့ၣ်နီၤ နဘှီက့ၤအီၤတသ့ဘၣ်နီၤ. အိၣ်ဒၣ်နဘၣ်ကွဲးဝဲဒၣ်လၢအခီၣ်ထံးလီၤ. အဃိသတးန့ၣ် မ့ၢ်ကွဲးဝဲဒၣ်လၢအခီၣ်ထံးန့ၣ်နီၤ ကလဲၤသးဒ်လဲၣ်တသ့ၣ်ညါဘၣ် ဒ်နသ့ၣ်ညါအသိးလီၤ လၢ Congress ပူၤန့ၣ်နီၤ မုၢ်ဆါဒီးမုၢ်နၤန့ၣ်နီၤ တမ့ၢ်တၢ်ဒ်သိးသိးဘၣ်နီၤ. အဝဲအသးမ့ၢ်လီၤပလိာ်န့ၣ် ချ့ဒိၣ်မး 2 နွံအတီၢ်ပူၤန့ၣ် bill ဖျိလံ အသးမ့ၢ်တလီၤပလိာ်န့ၣ် တံာ်တာ်ယံာ်မးနီၤ. အဃိသတးန့ၣ် ယသးတက့ၤထီၣ်ယတစဲးဖိ ဘၣ်ဆၣ်ဒီးနီၤ အဝဲသ့ၣ်သ့ၣ်ညါဝဲလီၤ ထံဖိကီၢ်ဖိလိၣ်ဘၣ်တၢ်မၤစၢၤ အဃိသတးန့ၣ် ကစဲးလဲၤသးဒ်လဲၣ်အီၤဒ်န့ၣ်နီၤ ယတဲတဘၣ်လီၤတံၢ်စ့ၢ်ကီးဘၣ်နီၤ. ယတဲဘၣ်ဒၣ်တမံၤလၢ ပကန့ၢ်ဘၣ်စ့န့ၣ်အါထီၣ် ဘၣ်ဆၣ်ဒီးကယံာ်ထီၣ် ဒီးပကစဲးဒိကနၣ်ဒၣ်တၢ်ကစီၣ်လၢ ပဒိၣ်သ့ၣ်တဖၣ်တၢ်မၤအဖီခိၣ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် ယဆၢမုၢ်လၢ်လၢတၢ်ဝဲအံၤကဲဘျုးလၢသုဂီၢ် သုတၢ်သံကွၢ်မ့ၢ်အိၣ်ဒီး ဝံသးစူၤကွဲးလီၤလၢ comment လီၤန့ၣ်တက့ၢ်. ဟ့ၣ်ဂံၢ်ဟ့ၣ်ဘါယၤလၢ thumbs up ဒီးတဘၣ်သးပ့ၤနီၣ် subscribe ဒၣ် video တဂ့ၤနီၤ. တၢ်ဘျုး.